ကဲ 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 ဂီၤနံၤဟါနၤလၢအဂ့ၤလီၤ သမူသကိး အပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ အဝဲ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးဒံနီၢ်ဂၤဒဲးန့ၣ်တက့ၢ်. အဝဲမ့ၢ်ဝဲဒၣ်တၢ်လၢယအဲၣ်ဒိးတဲ ယအဲၣ်ဒိးဆၢဂ့ၤဆၢဝါသုန့ၣ်လီၤ. တဂီၤညါအံၤ တနံၤညါအံၤ တဟါညါအံၤ ယအဲၣ်ဒိးတဲတၢ်ဒီးသုတၢ်ကစီၣ်ဖိ ကိးဝဲဒၣ်ဖုၣ်ကိာ်ဖိ တခါခံခါန့ၣ်လီၤ. ဘၣ်တၢ်ကစီၣ်ဟီဒုး အဝဲတၢတၢတခါန့ၣ် ယဟံးန့ၢ်ဝဲဒၣ်အီၤလၢ ခေတ်သစ် Media ပူၤန့ၣ်လီၤ. ခေတ်သစ် Media ပူၤ အဝဲကွဲးလီၤဝဲဒၣ် ဖးစီအပူၤန့ၣ် အဝဲကရံၣ်နံၣ်သုးပာ်ဖှိၣ် ကရံၣ်နံၣ်သုးပာ်ဖှိၣ် မၤန့ၢ်ဝဲဒၣ်ပယီၤကျိာ် 17 ခိၣ် အတၢ်ဂ့ၢ်တၢ်ကျိၤ တၢတခါ ဒီးခံခါတခါန့ၣ် ပယီၤအသုးလၢအိၣ်လၢ မြဝတီ လၢ နံၣ်ခိၣ်ငါ န့ၣ်ခးဝဲဒၣ် အဝဲန့ၣ် 155 မမ မ့ၢ်ဂ့ၤ, ဒီး 170 မမ မ့ၢ်ဂ့ၤ, ဒီး 120 မမ မ့ၢ်ဂ့ၤ, ဒီးကဘီယူၤဟဲတ့ၢ်လီၤတၢ်န့ၣ် အါထီၣ်ဝဲဒၣ်န့ၣ်လီၤ. ဒီးဆူညါတခါ အဝဲခဲအံၤန့ၣ် ဆံဆဲမ့ၢ်နီၤ, ဆံဆဲ ဒီးအဝဲန့ၣ်ဟိၣ်ပိ ဖဲန့ၣ်တၢ်ဒုးတၢ်ယၤဆှၢဝဲဒၣ် ဒိၣ်မးဒီးဟံၣ်ဃီသ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒၣ်န့ၣ်လီၤ. အဝဲတၢ်လၢယအဲၣ်ဒိးတဲဒ် တၢ်သ့ၣ်တဖၣ်န့ၣ်လီၤ. အဝဲတၢ်တၢတၢတခါန့ၣ် ကွဲးလီၤဝဲဒၣ်တနံၤညါအံၤ ခေတ်သစ် Media ကွဲးဖျါထီၣ်ဝဲဒၣ် အဝဲတဲဒၣ်လၢ အဝဲန့ၣ် ကလတ ပှၤဘၣ်မူဘၣ်ဒါတဂၤတဲဖျါထီၣ်ဝဲ တၢ်ဒုးတၢ်ယၤန့ၣ် အဝဲဖဲဖးစီ ဖးစီပယီၤလၢအအိၣ်သူၣ်ထီၣ်ဆီလီၤသးဖဲဖးစီ ပှၤလၢလဲၤဘၣ်ဖးစီဒုးသ့ၣ်ညါလီၤ. ကျဲဖးတၢ်ဖဲအဝဲန့ၣ်န့ၣ် အဝဲမုၢ်လိၣ်ကျိလီၤဆဲးအဆၢခိၣ်မ့ၢ်နီၤ ခဲမုၢ်ဆ့ၣ်အဆၢခိၣ်တကဲး ဒီးကျဲဟီန့ၣ် ဟဲက့ၤဆူအဝဲန့ၣ် ဆံလွံၢ်တဘိ ဒီးက့ၤထီၣ်ဆူအဝဲန့ၣ် လွဲၢ်ကီၢ်တဘိ ဒီးက့ၤလီၤဆူ ဟဲက့ၤထီၣ်ဆူအဝဲန့ၣ် မိၢ်ခံတဘိ ဒီးတၢ်ဘၢၣ်စၢၤန့ၣ်န့ၣ် အဝဲ ကျဲဖးတၢ်ဖဲန့ၣ်န့ၣ် အဝဲပှၤကိးလၢ ဖးစီ ဒီးပယီၤန့ၣ် ဒ်သိးအဝဲန့ၣ်ကဟံးဝဲဒၣ်တၢ်ဒိၣ်စိအဂီၢ်န့ၣ် တၢ်ဘံၣ်တၢ်ဘၢအဂီၢ်ပူၤန့ၣ် အဝဲဖဲန့ၣ်န့ၣ် အသုးရ့ၣ်န့ၣ် ဆီလီၤသးခံဘ့ၣ် ဆီလီၤသးလၢတၢ်ဖီလာ် လၢကျဲမုၢ်ပှၢ်ကပၤတဘ့ၣ် ဒီးလၢတၢ်ဒီခိၣ်န့ၣ်တဘ့ၣ် ခံဘ့ၣ်မ့ၢ်နီၤ ဒီးအိၣ်စ့ၢ်ကီးဒၣ် ရဲစခန်း လီၤ. နာ်က့န့ၣ် မ့မ့ၢ်လၢအဆီလီၤသးလၢကျဲတၢ်ဖီလာ် ခီပညီတၢ်ဖီလာ်တဆီ ဒီးလၢအဝဲန့ၣ်ဆီလီၤသးလၢဃိာ်ခိၣ်မ့ၢ်နီၤ ဖယါကိ တခါ ဒီးအဝဲန့ၣ်ဖဲဃိၣ်လိာ်ကျိအကၢၢ်ခိၣ်ဖဲတိၤမဲာ်ခံ နဟဲက့ၤလၢ ခါဃီန့ၣ်တပၤတိၤမဲာ်ခံန့ၣ် အဝဲ ဖဲ 9 သီအနံၤန့ၣ် ကရံၣ်နံၣ်အသုးပာ်ဖှိၣ်သ့ၣ်တဖၣ် ဒ်သိး KNSO မ့ၢ်ဂ့ၤ KA မ့ၢ်ဂ့ၤ KNPP မ့ၢ်ဂ့ၤ အဝဲန့ၣ်န့ၣ် KNDF မ့ၢ်ဂ့ၤ ဒီးကပာ်ဃုာ်ဒီး ပကတဲ ကီၢ်သူလ့ၤသ့ၣ်တဖၣ်န့ၣ် အဝဲနုာ်လီၤဒုးဝဲဒၣ် တၢ်ဖဲန့ၣ် ဒီးအဝဲမၤန့ၢ်ဝဲဒၣ် ပယီၤအကျိန့ၣ် 17 ခိၣ်မ့ၢ်နီၤ ခးမးဒၣ်လၢပယီၤန့ၣ် ကသံလၢအဂၤ 20 နတၢ်မၤန့ၢ်အကျိ 17 ခိၣ် ဒီးတၢ်မၤန့ၢ်စ့ၢ်ကီးဒီး ပကတဲ ကျိချံကျိသၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ် ပတဲသ့လီၤမး ပျဲလီၤလၢတၢ်ဂီၤပူၤန့ၣ်အိၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါ ဒ်န့ၣ် ဒီးတၢ်ဒုးကဲထီၣ်သးဒ်န့ၣ် ဒီးပယီၤသုးန့ၣ်အိၣ်တ့ၢ်ဒံးဝဲဒၣ် ပမ့ၢ်တဲတၢ်ကတိၤလၢာ်န့ၣ် အမျးကယၤ 75 အမျးကယၤ 80 န့ၣ် ဖးစီန့ၣ် ပှၤထီၣ်န့ၢ်လံ ပှၤထီၣ်န့ၢ်လံ ဘၣ်ဆၣ်ဒီးအိၣ်တ့ၢ်ဒံးဝဲဒၣ်လၢ အသုးတၢ်စခါပူၤမ့ၢ်ဂ့ၤ ဟံးတၢ်ဘံၣ်တၢ်ဘၢမ့ၢ်ဂ့ၤန့ၣ် အဝဲ ကလလတ အပှၤကတိၤတၢ်တဂၤန့ၣ် ခီပညီဒုးလၢတၢ်ဘံၣ်တၢ်ဘၢအဂီၢ်ဃီဒုး ခီပညီန့ၣ် သးကထီၣ်ဖဲလဲၣ်တခီလဲၣ် ကမၤဖဲလဲၣ်တခီလဲၣ်ဒုး တဲဖျါတသ့စ့ၢ်ကီးမ့ၢ်နီၤ အဝဲန့ၣ်ဒီး တၢ်ကဝီၤဃာ်အီၤလံ ဒီးလၢအပှၤစ့ၢ်ကီးလၢကဟဲဝဲဒၣ်လၢ အဝဲ ကဟဲလိၣ်လီၤစ့ၢ်ကီးလၢဘီလခဲ ဒီးဟဲဝဲတပျိဘၣ် ပှၤခိးလၢစ့ၢ်ကီး အဃိသတးန့ၣ်ဒီး အဝဲကဲထီၣ်တၢ်ကီတၢ်ခဲ နာ်က့ဟီန့ၣ် လၢအိၣ်လၢလွဲၢ်ကီၢ်သ့ၣ်တဖၣ်န့ၣ် ပယီၤ အသုးလၢပကတဲလၢအိၣ်ဆီလီၤသးဖဲန့ၣ်သ့ၣ်တဖၣ်န့ၣ် အါတက့ၢ်လၢ အိၣ်ဝဲဒၣ်လၢ ပကတဲလဲၣ်န့ၣ် အိၣ်ဝဲဒၣ်လၢ အါတက့ၢ်လၢ ရှမ်းပြည် လၢတီၢ်ကၠံသ့ၣ်တဖၣ် ကဟဲလီၤဝဲဒၣ်န့ၣ်လီၤ. ဘၣ်ဆၣ်ဒီးဟဲန့ၣ်ခဲန့ၣ် ခီဖျိလၢ ဆံဆဲၣ် အဃိသတးန့ၣ်န့ၣ် ဆံဆဲၣ် အဃိသတးန့ၣ် အဝဲ ပကတဲတၢ်ဒုးတၢ်ယၤဖးဆူၣ်မ့ၢ်နီၤ လၢဆံဆဲၣ်နာ်က့န့ၣ် ကဘီယူၤခးတၢ် ဒီးပှၤဟံၣ်ပှၤဃီသ့ၣ်တဖၣ်အူထီၣ်စ့ၢ်ကီးန့ၣ် ဆံဆဲၣ် ဟဲက့ၤလီၤဆူအဝဲဆံဆဲၣ်ဒီးဆူအဝဲန့ၣ်န့ၣ် ဖဲခိၣ်မိၢ်ဘဲအတၢ်လီၢ်ကျါန့ၣ် ခဲန့ၣ်တၢ်ဒုးဆူၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်တၢ်လၢ ယအဲၣ်ဒိးတဲအီၤတၢတခါ, ဒီးတၢ်ခံခါတခါန့ၣ် အဝဲတနံၤညါအံၤ အဝဲတဂီၤညါအံၤ ကဘီယူၤန့ၣ် ဟဲခးလီၤတၢ်လၢမုၢ်တဝါလါတဝါလံ တဲဝဲ လၢမၠၣ်ဝတံၣ်န့ၣ်, လၢခးလီၤတၢ်န့ၣ် ပှၤမၠၣ်ဝတံၣ်ဖိသ့ၣ်တဖၣ်ပာ်ပနီၣ်ဝဲဒၣ်လၢ ပယီၤန့ၣ်ဘၣ်သ့ၣ်ကခးဝဲဒၣ် ပီၣ် 500 ပူမ့ၢ်နီၤ, ပီၣ် 500 ပူ, ဒီးအဝဲန့ၣ်န့ၣ် မ့ၣ်ပိၢ်န့ၣ် တ့ၢ်လီၤဝဲန့ၣ် ပှၤမၠၣ်ဝတံၣ် နၢ်ဟူဒီဝံၤလီၤ. မ့ၢ်ကဆူၣ်ထဲလဲၣ် တဆူၣ်ထဲလဲၣ်ဒီး ကယဲတဘၣ်ဘၣ်. အဃိသတးန့ၣ် အဝဲ မၤဝဲဒၣ်ဒ်န့ၣ်အဃိသတးန့ၣ်န့ၣ် ဒီးတဲဝဲဒၣ်လၢဘၣ်ဒိဝဲဒၣ်ပှၤဟံၣ်ပှၤဃီသ့ၣ်တဖၣ်ဘၣ်ဒိဘၣ်ထံးဝဲဒၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ဒီး အဝဲန့ၣ်န့ၣ် တၢ်ဒုးတၢ်ယၤခဲအံၤန့ၣ် ပယီၤန့ၣ် အခးဝဲဒၣ်ကျိဒိၣ်န့ၣ် ပကတဲအါကတၢၢ်ဝဲဒၣ်လၢ နံၣ် ပကတဲလဲၣ် နံၣ် 5 အိၣ်တၢ်လီၢ် ဒီးလၢအဘျုးဟးကိန့ၣ်လီၤ. ဒီးပယီၤန့ၣ်ခးဝဲဒၣ်တုၤလၢအတွဲဒိယံၤ ပကတဲလၢ အပျီအိၣ်ဃုဘိနွံဘိဃိးဘိခီန့ၣ်မ့ၢ်နီၤ အခးဝဲဒၣ်စ့ၢ်ကီးန့ၣ် အိၣ်ဝဲဒၣ် ဒီးတဲသီၣ်ထြုဝဲဒၣ်န့ၣ်လီၤ. အဝဲန့ၣ်န့ၣ် တၢ်ကစီၣ်ပာ်ဖျါအီၤတနံၤညါအံၤ ဒီးတၢ်ဒုးတၢ်ယၤန့ၣ်ဆူၣ်လီၤ. မ့ၢ်ကဆဲးမၤသးဒ်လဲၣ်ဒီး ပတသ့ၣ်ညါဘၣ်. နယနာ်လၢခီပညီန့ၣ် တၢ်လၢဘၣ်ဒိတၢ်ဘံၣ်တၢ်ဘၢဟီဒီး အဝဲပှၤတတဲဘၣ်. အဝဲန့ၣ်တၢ်တၢတခါ ဒ်န့ၣ်အသိးမ့ၢ်ယတဲတလီၢ်လီၢ်လီၤ. တၢ်ကွဲကမူၤတၢ်ကွဲကမၣ်န့ၣ် အဝဲန့ၣ်ပယီၤန့ၣ် ဂဲၤလိာ်ကွဲကန့ၣ်အိၣ် လၢတၢ်န့ၣ်အဃိသတးန့ၣ် ကွဲးလီၤဝဲဒၣ်တခါ ယထံၣ်လၢပယီၤကွဲးလီၤတၢ်တခါဒီးပယီၤကျိာ် မ့ၢ်ပတၢ်ကွဲးမတၤကွဲးဒုးသ့ၣ်ညါဘၣ်. အဝဲကွဲးဒၣ်လၢတဲဆါဝဲဒၣ် ဖုမီသိၣ် သုးခိၣ်မီသိၣ်လၢ အတၢ်မၤသကိးအဒီးပယီၤ အပှၤန့ၣ်မၤသကိးအဒီးပယီၤအိၣ်မ့ၢ်နီၤ အဝဲအုၣ်က့ၤခီၣ်က့ၤပယီၤန့ၣ်အိၣ်လီၤ. အဝဲန့ၣ်ကွဲးဒၣ်လၢမံၤအီစၢ်မ့ၢ်တၢ်မနုၤတၢ်ဒိၣ်န့ၣ်ဟီန့ၣ် ယနာ်တပှၢ်တၢၢ်လၢ ပယီၤကဒဲကဒဲကဒုးအ့ၣ်လိာ်က့ၤကညီဖိကဒဲကဒဲဒီး ပဘၣ်ပလီၢ်ပသးလၢတၢ်ဘၢၣ်စၢၤ လၢတၢ်စံးတၢ်ကတိၤ ဒီးလၢတၢ်ပာ်သူၣ်ပာ်သးအဝဲန့ၣ်ဟီဒီး မ့ၢ်ဝဲဒၣ်တၢ်လၢ ပဘၣ်ပာ်သူၣ်ပာ်သးလီၤ. ပမ့ၢ်တပာ်သူၣ်ပာ်သးန့ၣ် အဝဲကဲထီၣ်ဝဲဒၣ်တၢ်ကီတၢ်ခဲ ဒီးကဲထီၣ်ဝဲဒၣ်တၢ်လီၤမုၢ်လီၤဖး ကဲထီၣ်ဝဲဒၣ်တၢ်အ့ၣ်လိာ်တူၢ်နၤသးကျဲန့ၣ်သ့လီၤ. ပဘၣ်ပလီၢ်ပသး အမ့ၢ်တုၤလဲၣ်တမ့ၢ်တုၤလဲၣ်န့ၣ် သ့ၣ်န့ၢ်ကွၢ်လၢအသးဒီးပှၤကညီကွၢ်လၢအတၢ်မၤဒီး အဆၢကတီၢ်န့ၣ် အဖျါလီၤ အဆၢကတီၢ်န့ၣ် အဘၣ်န့ၣ် ဟဲထီၣ်လီၤန့ၣ် ပတဲသ့လီၤ. အဝဲန့ၣ်န့ၣ် တၢ်လၢယအဲၣ်ဒိးတဲ ဒီးဆူညါတခါ အဝဲယဖးလၢ ခေတ်သစ် Media စ့ၢ်ကီးလီၤ. လီၤဆီဒၣ်လၢကဆ့ၣ်ကီၢ်န့ၣ် ဖဲမဟါကိၣ် အဝဲပယီၤန့ၣ် ပှၤလိၤခးအီၤ ဒီးစံးဝဲဒၣ်ဖဲ တံတံကိန့ၣ် အဝဲ ခီပညီန့ၣ် ကတီၤသးလၢကစံၣ်အဂီၢ် ဒီးစံးဝဲဒၣ်ကါခံခိၣ်ဒီးပှၤမၤအီၤအဃိသတးန့ၣ် အဝဲကါန့ၣ် ဟးဂီၤကွံာ်ဒီးပှၤမၤန့ၢ်ဝဲဒၣ် ဒၣ်ကျိဝၤ ဒီးတၢ်ပီးတၢ်လီသ့ၣ်တဖၣ်န့ၣ်လီၤ. ဒီးတဂီၤညါအံၤန့ၣ် ပယီၤသုးလၢ အအိၣ်ဝဲဒၣ်လၢ မြစ်ကြီးနား မ့ၢ်လၢဖးကါသ့ၣ်ညါ ဖးကါ ဖးကါကီၢ် ကလဲၤလိဝဲဒၣ်စ့ၢ်ကီးမ့ၢ်နီၤ ကလဲၤလိဝဲစ့ၢ်ကီးလၢတၢ်မဲာ်ညါန့ၣ် ဖဲအလဲၤဆၢကတီၢ်န့ၣ် KIA ယွဲအီၤဒီးမ့ၣ်ပိၢ် အဃိသတးန့ၣ်န့ၣ် အဝဲမၤန့ၢ်ဝဲဒၣ် အတၢ်စုကဝဲၤ ဒီးတၢ်ပီးတၢ်လီ ဒီးအကျိသ့ၣ်တဖၣ်ခဲလၢာ် ဒီးအကစၢ်ဒီး ပကတဲလၢအဃံဝါ လၢကၠီပျီမီလီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်တခါ စ့ၢ်ကီးလၢယအဲၣ်ဒိးတဲလီၤ. တနံၤညါအံၤ တၢ်ကစီၣ်ဖုၣ်ကိာ် လၢယကတဲအီၤန့ၣ်မ့ၢ်ဒၣ်တၢ်သ့ၣ်တဖၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ အိၣ်ဆူၣ် မၤကဲကိးဂၤဒဲး ပကဃုသကိးတၢ်ဃူတၢ်ဖိးအစၢ လၢခါဆူမဲာ်ညါပပှၤကလုာ် အတၢ်အိၣ်စံာ်အိၣ်ကျၢၤ အတၢ်အိၣ်ဃူအိၣ်ဖိးအဂီၢ်န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးဒီးဆၢဂ့ၤဆၢဝါ အဆၢမုၢ်လၢ်န့ၣ်လီၤ. မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ ကိးနီၢ်ဂၤဒဲးတက့ၢ်.